အဃိန့ၣ် ထီဘိယဲယတဲလီၤမး ပဘၣ်အိၣ်ဒီးတၢ်နာ်ဒီးတၢ်မၤ အဃိန့ၣ် ပဘၣ်နာ်တၢ်လၢပမၤန့ၣ် ပဘၣ်နာ်သပှၢ်တၢၢ်လီၤ. ဒီးပနာ်လံဘျီန့ၣ် ပဘၣ်မၤလီၤ. ပမၤလံဘျီန့ၣ် တမ့ၢ်လၢမူဒါအိၣ်ထဲ အဝဲပှၤတဂၤဘၣ်. အဒိ ယကဲပှၤဘၣ်မူဘၣ်ဒါ မူဒါအိၣ်ထဲပှၤဘၣ်မူဘၣ်ဒါတမ့ၢ်ဘၣ်. အဒိယကဲပှၤသဝီဖိ မူဒါအိၣ်ထဲပှၤသဝီဖိမ့ၢ်ဘၣ်. အဝဲန့ၣ်မူဒါအိၣ်ကိးဂၤဒဲးလီၤ. ပတဲ အိၣ်လၢ ပှၤကိးဂၤဒဲးစုပူၤလီၤမး လၢပကညီဒီကလုာ်အစုပူၤလီၤ. အဃိန့ၣ် တဂၤလၢအလီၢ်ကျဲသနၢၣ်န့ၣ် ပမ့ၢ်သ့ၣ်ညါလီၤသးလၢ တၢ်လၢပမၤသ့ပမၤန့ၢ်ပကြၢးမၤန့ၣ် ပဘၣ်မၤလီၤမး. အဃိန့ၣ် ပမ့ၢ်မၤန့ၣ် ယဆိကမိၣ် တၢ်ခဲလၢာ်န့ၣ် ပကွၢ်ဆၢၣ်မဲာ်မ့ၢ်ဂ့ၤ ပလီၢ်ကီၢ်မ့ၢ်ဂ့ၤ ပမၤန့ၢ်ခဲလၢာ်လီၤ. ယအဲၣ်ဒိးတဲယၤန့ၣ် ပဘၣ်အိၣ်ဒီးတၢ်နာ်ဒီးတၢ်မၤမး. ပှၤလၢအကဖျဲးဒိၣ်နီၣ်မ့ၢ်ပှၤ ဆူညါန့ၣ် အမံၤဟူသၣ်ကဖျါအါနီၣ်မ့ၢ်ပှၤန့ၣ် ခဲန့ၣ်ကဲ ယကဲသုးက့ဒုးယၤခိၣ်နီၤ လၢသုးက့ယဲၢ်, ခါဆူညါန့ၣ် ခိၣ်နၢ်လၢပတဲလၢ ကကဲသုးက့ဒုးယၤခိၣ် ကဖျဲးအါနီၣ်မ့ၢ်သုးက့ဒုးယၤခိၣ်မ့ၢ်ဂ့ၤ, ကကဲသုးက့ခိၣ်မ့ၢ်ဂ့ၤ, ဒီးကကဲသုးခိၣ်ကျၢၢ်မ့ၢ်ဂ့ၤ, အဝဲန့ၣ် အိၣ်လၢသုကျါလီၤ, မ့ၢ်သုလီၤ. သုနၢ်ပၢၢ်